အီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ ယကွၢ်လီၤဝဲဒၣ်တၢ်ကစီၣ်ယထံၣ် တၢ်ကစီၣ်လၢယိၤကီၢ်ဒုးကွဲးလီၤကိးခါဒဲးဃၣ်ဃၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး Cambodia ခးကၠိဃီၤဝဲဒၣ်ကျိချံတဖျၢၣ် ဟဲလီၤတဲာ်ဝဲဒၣ်လၢယိၤသုးအတၢ်လီၢ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤ လၢတၢ်ကစီၣ်အါခါအကျါန့ၣ်ဒီး ယလဲၤဟံးန့ၢ်ဝဲဒၣ်လၢ Amari အတၢ်ကစီၣ် အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် ด่วน แม่ทัพภาคที่ 2 เร่งตรวจสอบกระสุนปืนคอ ตกที่เนิน 469 ช่องบก ทหารเจ็บหนึ่งนาย အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ် ဂ့ၢ်ဂီၢ်အူအတၢ်ကစီၣ် ယိၤသုးဟီၣ်ကဝီၤနီၣ်ဂံၢ် 2 ကရီလူၤဃုသ့ၣ်ညါဝဲဒၣ် ကျိချံဟဲလီၤတဲာ်တဖျၢၣ် လၢယိၤကီၢ်တၢ်လီၢ်န့ၣ် ကိးဝဲဒၣ် 469 ช่องบก ဖဲန့ၣ်န့ၣ် ဘၣ်ဒိဝဲဒၣ်ယိၤသုးတဂၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 6 တၢ 2026 ဂီၤခီ 8 နၣ်ရံၣ် 25 ပနံး ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်အဆူမဲာ်ညါ တဲဝဲဒၣ်လၢသုးခိၣ် အမံၤလၢ พลโท วีรยุทธ์ รักษิณ ကဲဝဲဒၣ်ယိၤသုးဟီၣ်ကဝီၤနီၣ်ဂံၢ် 2 အပှၤဘၣ်မူဘၣ်ဒါ အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးကျိချံဟဲလီၤတဲာ်တဖျၢၣ်အံၤန့ၣ် အသုဝဲအိၣ်လၢတၢ်လူၤဃိထံအဆၢကတီၢ်ခါလီၤ. ကိးဝဲဒၣ် ปืนคอ တၢ်လၢ ปืนคอ န့ၣ် ဆိကမိၣ်ပှၤဆီလီၤဒီးပှၤ ဖှီၣ်လီၤဝဲဒၣ်အချံဘျီ ဖျိးထီၣ်ဝဲဒၣ်တၢ်တဒူၣ်ယံၤ ဆိကမိၣ်ကန့ၣ်မး တၢ်လီၢ်ခီန့ၣ်ဒီး 469 ช่องบก အတၢ်လီၢ် မ့မ့ၢ်လၢကီၢ်ရ့ၣ်ခီန့ၣ်ဒီး ကိးဝဲဒၣ်လၢ อุบลราชธานี ဟဲလီၤတဲာ်ဝဲဒၣ်လၢယိၤသုးတၢ်လီၢ်ဒီး ဘၣ်ဒိဝဲဒၣ်ယိၤသုးတဂၤ ဘၣ်ဒိဝဲဒၣ်ဒီးကျိအက့ အဃိသတးဒီးန့ၣ် တဲဝဲဒၣ်တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ်န့ၣ် အသုဝဲကဒုးသ့ၣ်ညါ ကဒီးဝဲဒၣ်ဆူမဲာ်ညါတဘျီန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ် လုၢ်သ့ၣ်ခါပတာ်ဝဲတၢ်ပတုာ်တၢ်ခးအတၢ်ဘျၢ ဖျိဖျိဖျါဖျါတဘျီကဒီး အအံၤန့ၣ် ပှၤမ့ၢ်မၤဆၢအီၤန့ၣ် လီၤတံၢ်လီၤ Cambodia န့ၣ် အဝဲကဆံးလီၤအမဲာ်ထံ ကလဲၤစံၣ်လၢပှၤန့ၣ်တဂၤအိၣ် ကလဲၤတၢၢ်လၢအပၢ်တရူး ကလဲၤတၢၢ်အပၢ်လၢထံဒိၣ်ကီၢ်လဲၢ်သ့ၣ်တဖၣ် ကတဲလၢယိၤမၤအီၤလီၤန့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ ဖဲ 7 နၣ်ရံၣ်အမံးနံး 30 တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢသုးဟီၣ်ကဝီၤနီၣ်ဂံၢ် 2 အဝဲပာ်ဖျါထီၣ်ဝဲ ကျိချံန့ၣ်ဒီး ဟဲလီၤတဲာ်ဝဲဒၣ်လၢယိၤ အသုးတၢ်လီၢ်တဖျၢၣ် ဖဲတၢ်လီၢ် 469 အသုးကလၢၤန့ၣ် ကိးဝဲဒၣ်အမံၤလၢ ฐานภูมิมะละกอ အသုးကလၢၤအမံၤ အိၣ်ဝဲဒၣ်လၢ ช่องบก အဟီၣ်ကဝီၤ လၢ อุบลราชธานี အတၢ်ပၢတဲဝဲဒၣ် ခီဖျိလၢကျိချံဟဲလီၤတဲာ်တဘျီညါအံၤန့ၣ်ဒီး ဘၣ်ဒိဝဲဒၣ် ယိၤသုးတဂၤ ယိၤသုးတဂၤအိၣ်ဒီးအလီၢ်လၤကစီဒီ ကိးဝဲဒၣ်အမံၤလၢ จ่าสิบเอก ปรัชญา พิลาชัย အဝဲဒၣ်အလီၢ်အလၤန့ၣ် ကိးဝဲဒၣ်လၢ အသုးထံးတၢ်လီၢ်န့ၣ် ผู้บังคับหมวดปืนเล็ก 1 กองร้อย ร 6021 အဝဲန့ၣ်မ့ၢ်ဝဲဒၣ်အသုးထံးတၢ်လီၢ်တၢ်ကျဲ ဘၣ်ဝဲဒၣ်ဒီးကျိဖးဒိၣ်အက့ လၢအစုဆွဲတကပၤ တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး ခဲခါအံၤ ဘၣ်တၢ်လဲၤဆှၢအီၤလၢတၢ်ဆါဟံၣ်တထံၣ်ဃီ ဝံၤဘျီန့ၣ် တဲဝဲဒၣ် โดยอาการอยู่ในระดับเคสเขียว ไม่เป็นอันตรายถึงชีวิต ဘၣ်တၢ်ပာ်ပနီၣ်ဃာ်ဝဲဒၣ်လၢအဝဲအတၢ်ဘၣ်ဒိတဘျီညါအံၤန့ၣ် လၢအ green, အ green န့ၣ် အခီပညီတၢ်လီၤဘၣ်ယိၣ်လၢသးသမူတအိၣ်ဘၣ် လၢတနးဘၣ်ကကန့ၣ်မး ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲတဲဝဲဒၣ်ခဲခါအံၤန့ၣ် ပှၤဘၣ်မူဘၣ်ဒါသ့ၣ်တဖၣ် လူၤဆဲးကျိးသံကွၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သး ဝံၤဘျီန့ၣ်ဒီး ကွၢ်ထွဲဝဲဒၣ် တၢ်အိၣ်သးသ့ၣ်တဖၣ်ဘူးဘူးတံၢ်တံၢ်လီၤ. ဝံၤဘျီန့ၣ်ဒီး ပှၤလၢအ post လီၤတၢ်န့ၣ် ကိးဝဲဒၣ် ขณะที่กังฟู วสันต์ พวงพรศรี หัวหน้าพรรคไทยรวมพลัง ได้โพสต์เตือนข้อความว่า 7.40 น. 6 มกรา 69 ทหารไทยบาดเจ็บหนึ่งนาย တၢ်တခါအံၤန့ၣ် အဝဲကွဲးလီၤဝဲဒၣ်လိၤလိာ်သးလီၤ. အဝဲ ပှၤတဂၤအံၤ အကဲဝဲဒၣ် พรรคไทยรวมพลัง အခိၣ် အဝဲ post လီၤဝဲဒၣ် တဲဝဲဒၣ် 7 နၣ်ရံၣ် အမံးနံး 40 န့ၣ် ယိၤသုးဘၣ်ဒိတဂၤ အမံၤတဂၤဃီလၢအဝဲယကိးဖျါထီၣ်ဖဲမုၢ်ကၢၢ်န့ၣ်လီၤ. จ่าสิบเอก ปรัชญา พิลาชัย ဘၣ်ဝဲဒၣ်မ့ၣ်ပိၢ်အက့လၢအစု ဝံၤဘျီန့ၣ်ဒီး တဲဝဲဒၣ်တၢ်ဘၣ်ယိၣ်တအိၣ်ဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ် တၢ်ဟူးတၢ်ဂဲၤတဘျီကဒီး လၢယိၤတကပၤန့ၣ်မ့ၢ် ကမၤဆၢဝဲဒၣ် တမၤဆၢဝဲဒၣ်ဘၣ်ဒုး သီၣ်ဘၣ်ယၤလၢတၢ်တ မၤဆၢဒံးဘၣ်, တမ့ၢ်ဂ့ၤတလၢ်ဂ့ၤဒီး ပဘၣ်အိၣ်ခိးကွၢ်တၢ်အိၣ်သး, မ့ၢ်လီၤတဲာ်တဖျၢၣ်ဒီးဘၣ်ဒိတဂၤဒီးတၢ်ဘၣ်ယိၣ်တအိၣ်ဘၣ်ကကန့ၣ် ဒ်ဆိကမိၣ်သးလၢယိၤန့ၣ် ကဝံသးစူၤဝဲဒၣ်ဒံး, မ့ၢ်ဟဲလီၤတဲာ်ခံဖျၢၣ် ဘၣ်ဘၣ်ဖုးလၢနးနးတဂၤဒီး ယဆိကမိၣ်သးတၢ်ပြူထီၣ်ကဒီးလီၤဝဲအံၤ, အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤလၢယိၤဒီး Cambodia ကီၢ်ဆၢတၢ်ကစီၣ်လၢတၢ်တဂီၤညါအံၤန့ၣ်လီၤ. အဝဲ တၢ်ပိာ်ထွဲထီၣ်အခံမ့ၢ်အိၣ်တမံၤမံၤဒီး ကဒုးသ့ၣ်ညါအါထီၣ်ကဒီးတံၤဖိသကိးဖိသ့ၣ်တဖၣ်ကွ့ၢ်ကွ့ၢ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.